အိၣ်ဆူၣ်အိၣ်ချ့ဟီၣ်ခိၣ်ဒီတဖျၢၣ်, ပပှၤလုၢ် ပပှၤကလုာ် ပပှၤကညီ, ဘါယွၤဘါသီခါ, သ့ၣ်နီၣ်နသုပှၤကလုာ်, သ့ၣ်နီၣ်နသုပှၤသံဖိသၣ်ဖိလၢတၢ်ထုကဖၣ်အပူၤ, တၢ်ဒုးန့ၣ်ဆူၣ်ထီၣ်လံ. ဒုၣ်ဒါန့ၣ်ဟဲထီၣ်ဝဲ ဒိၣ်ဒိၣ်မုၢ်မုၢ်အါမးခဲအံၤ တုၤဝဲတုၤထီၣ်ဝဲဒၣ်လၢကစၢ်ဝါလ့ကၢၤလံ. နီၢ် 5 မံးနံး အမံးနံး 10 န့ၣ် ကသဂုာ်သးဒီးသုးခိၣ်ဒးဘီပှၤလံ. အဃိန့ၣ် ပဝဲဒၣ်န့ၣ်က့ ပကလူၤလီၤစဲးဖုဖဲန့ၣ်, ဒီးပကမၤလၢအဂ့ၤကတၢၢ်လီၤ. မ့ၢ်ဒုၣ်ဒါဒူၣ်အံၤ မၤအၢမၤသီတၢ်ဒီးတသ့ၣ်ညါအသး တပီၢ်ယၢ်လီၤအသးဘၣ်န့ၣ် မ့ၢ်အဃးဃ့ဧါ. အဃိန့ၣ် ဟီၣ်ခိၣ်ဒီတဖျၢၣ် ဘါယွၤဘါသီခါ ပပှၤကလုာ်ပပှၤကညီ, သ့ၣ်နီၣ်နသုသံဖိသၣ်ဖိ လၢတၢ်ထုကဖၣ်အပူၤ ကပူၤဖျဲးဒီး တၢ်လ့ပစီ ကပူၤဖျဲးဒီး သူၣ်ခုနီၤသၣ်, ဒီးကပူၤဖျဲးဒီးတၢ်အၢတၢ်သီ လၢကမၤနၢၤဒၣ်န့ၢ်အဂီၢ်, မ့ၢ်တၢ်တီတၢ်လိၤ ကစၢ်ယွၤလူအီၤန့ၣ်လၢတၢ်ဆိၣ်ဂ့ၤဆိၣ်ဝါ တၢ်ကူၣ်ဘၣ်ကူၣ်သ့ တၢ်စိတၢ်ကမီၤ လၢအဒိၣ်အမုၢ်, မ့ၢ်ယတၢ်ဃ့တၢ်မၤစၢၤလၢ ပပှၤကလုာ်ဟီၣ်ခိၣ်ဒီတဖျၢၣ်, အခဲန့ၣ် တၢ်ဒုးန့ၣ်ဆူၣ်ထီၣ်ဒ်ပယီၤန့ၣ် ဟဲထီၣ်ဒိၣ်ဒိၣ်မုၢ်မုၢ်ဒီးကျိဖးဒိၣ်ဒီးကဘီယူၤဟဲထီၣ်, ဒီးပကမၤလၢအဂ့ၤကတၢၢ်ယံၤလီၤ. ဂ့ၤလိၣ်ဘၣ်. ပှၤကညီန့ၣ် သံတဘျီမူတဘျီလီၤ. ပမ့ၢ်အိၣ်မူလၢအဂ့ၤန့ၣ် ပအဲၣ်ဒိးသံဒီးက့ၤလၢ က့ၤထံၣ်ဘၣ်တၢ်ဂ့ၤ, မ့ၢ်လၢပအဲၣ်ဒိးမၤတရီတပါ အဲၣ်ဒိးမၤအၢမၤသီတၢ်ဆံးဘၣ်, ဒီးတၢ်အိၣ်သးဟဲဒ်အံၤဒီး ပဘၣ်မၤဝဲဒ်အံၤလီၤ. ပဘၣ်လဲၤဝဲဒ်အံၤလီၤ. ပစံၣ်ဒီးပဟီၣ်ခိၣ်တအိၣ်လၢဆံးဘၣ်. ပကလဲၤအကျဲဖဲပလဲၤတအိၣ်လၢဆံးဘၣ်. အဃိန့ၣ် လၢပှၤသုးဖိဒီးပသမူသကိး ဘၣ်ကွၢ်ဆၢၣ်မဲာ်တၢ်တခါဝဲအံၤန့ၣ် တၢ်ဒုးတဘျီဝဲန့ၣ် မ့ၢ်ဝဲတၢ်ဒုးဖးဒိၣ်ညါ, နကဲ တနီၤနီၤကဆိကမိၣ်ဝဲလၢ တစဲးတမှဲၤလီၤ နာ်က့တမ့ၢ်ဘၣ်, ဖးဒိၣ်ညါ, ဒုၣ်ဒါန့ၣ်ဟဲထီၣ်အါထီၣ်က့ၤလၢ 500, လၢ 500 အကထိညါ, ဟဲထီၣ်အါထီၣ်, မ့ၢ်အပီသးဒီး BGF ဒီးမတၤဒီးတသ့ၣ်ညါက့ၤဘၣ်, နာ်က့မ့မ့ၢ်လၢတၢ်ဒုးပျီပူၤဒီး BGF အခိၣ်ဖိအဖိဧါ, KNU ဧါ, နငြိမ်းချမ်းရေးဧါဒီး ပတသ့ၣ်ညါက့ၤဘၣ်, ဘၣ်မၤခဲလၢာ်လီၤ, လိၣ်ဆိကမိၣ်ကမၣ်လိာ်သးဘၣ်, ပဝဲပတၢ်ကူၣ်ဘၣ်ကူၣ်သ့အိၣ်ဒီးပှၤ, ပကမၤလၢအဂ့ၤကတၢၢ်, ဒီး ကမျၢၢ်ဒီပုၢ်ဒီဝဲၢ်လၢလီၢ်ခံ, ဒီးသ့ၣ်နီၣ်ပှၤလၢတၢ်ထုကဖၣ်အပူၤ ဆီၣ်ထွဲမၤစၢၤလၢအဂ့ၤကတၢၢ်, ဒီးပကဟ့ၣ်လီၤပသး လၢတၢ်ကူၣ်ဘၣ်ကူၣ်သ့တဂၤဒီးတဂၤ ပဝဲအိၣ် ပကမၤလၢအဂ့ၤကတၢၢ်ဒီးပကခီၣ်ဆၢအီၤလၢအဂ့ၤကတၢၢ်လီၤ. ပဂုာ်ချံနာ်က့ တလီၤဆီလၢၤဘၣ်ယကွၢ်, ပမ့ၢ်ဆဲးလဲၤလၢမဲာ်ညါခီန့ၣ် ယဆိကမိၣ် တၢ်သဘျ့အဖီတၢၣ် တၢ်သဘျ့အကျဲအကပၤတရီန့ၣ် ပကထံၣ်, ပမ့ၢ်ဂုာ်ချံဒီး ပဘၣ်ကဲပှၤကုၢ် တစိၤသးတုၤလၢဖိစူၤလံၤစူၤတစိၤတစိၤ ပမၤတမုာ်ဘၣ်. ပသ့ၣ်ညါဘၣ်လံ, အဒ်ဟဲထီၣ်ခးဘၣ်ဒီးကဘီယူၤဒိၣ်ဒိၣ်မုၢ်မုၢ်, ပတူၢ်တန့ၢ်ဘၣ်, ပဂုာ်ဂ့ၤခံတကဲး, ပှၤအဒုးသးဆူၣ်ဒီးလံ ကမၤဝဲဖးဒိၣ်, မၤဒီးဝဲထံၣ်, ပကမၤလၢအဂ့ၤကတၢၢ်, ပကလဲၤလၢအဂ့ၤကတၢၢ် မ့ၢ်ဝဲဒၣ်ယၤ စီၤစါလိ KNDO အထူး commando သုးခိၣ်, အခူတၢ်သုးရ့ၣ်ခိၣ်, ယကမၤလၢအဂ့ၤကတၢၢ်ဒီး ပဒီးသမူသကိးဒီးပဒီပုၢ်ဒီဝဲၢ် ဒီးပသံဖိသၣ်ဖိ ပကပာ်ဖှိၣ်လိာ်သးဒီး ပကမၤသကိးလၢအဂ့ၤကတၢၢ် ပကလဲၤလၢအဂ့ၤကတၢၢ်, နာ်က့တထိၣ်ဖိန့ၣ် တၢ်ဒုးကစးထီၣ်လီၤ. ပယီၤန့ၣ်တုၤဒီးဝဲလၢကဆီဝါလ့ကဲၤလံ, ပပှၤန့ၣ် ဆီၣ်လီၤသးလံ အိၣ်ခိးလီၤလံ, နာ်က့ ပကမၤလၢအဂ့ၤကတၢၢ်လီၤ. ခဲလၢာ်ပဒိးအးလီၤပသးသမူ, ဒီးပပှၤသုးဖိ, ဒီးပသမူသကိးလၢအဒုးသကိးတၢ်, ဒီးအခီၣ်ဆၢဒုၣ်ဒါကွၢ်ဆၢၣ်မဲာ်ဒီးဒုၣ်ဒါဒူၣ်န့ၣ် ပကဒိးအးလီၤပသးသမူလၢ တၢ်တီတၢ်လိၤအစုပူၤဒီးကစၢ်ယွၤအစုပူၤ, ဘါယွၤဘါသီခါ, သ့ၣ်နီၣ်လိာ်သးလၢတၢ်ထုကဖၣ်အပူၤ မ့ၢ်ဒၣ်ယတၢ်ဃ့တၢ်မၤစၢၤလၢသုအိၣ်, ဒီးသ့ၣ်နီၣ်လိာ်သးလၢတၢ်ဘူၣ်တၢ်ဘါတၢ်ထုကဖၣ်အပူၤန့ၣ်, တၢ်ဘူၣ်တၢ်ဘါတၢ်ထုကဖၣ်န့ၣ်မ့ၢ်ဝဲဒၣ် တၢ်မၤနၢၤအဖီတၢၣ် တၢ်အဂ့ၤတခါလၢပဂီၢ်မး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ့ၢ်သ့ၣ်နီၣ်လၢတၢ်ထုကဖၣ်အပူၤ ပကမၤလၢအဂ့ၤကတၢၢ်.